ဘုဖဲအံၤ, အံၤကျဲက့နနကကဘု, န, အံၤအိၣ်ဖဲအံၤလီၤ, အိၣ်ဖဲတၢ်လိၣ်အံၤလီၤ. နဘုအိၣ်ဖဲတၢ်လိၣ်လီၤန့ၣ်, အအိၣ်ပှဲၤထါလီၤ, အအိၣ်လၢတၢ်ဖီခိၣ်တနီၤဒဲး, လဲၤ, ကဲတၢ်တနံၤညါအံၤနီၤ, တၢ်တနံၤညါအံၤန့ၣ် ယကဟဲပၠးနၤနီၤ, တၢ်တနံၤညါအံၤဒုး ယကတဲဘၣ်နၤ, ပတအီၣ်ဘၣ်မ့ၤလၢၤဘၣ်, မ့ၢ်တၢ်တနံၤညါအံၤဒုး နကွၢ်ယဲ ပဘုသံကိၣ်လၢကၠီ, အဝဲဒီလီၢ်နီၤ, အဝဲစံာ်ဒီလီၢ်န့ၣ် ဘုသံဒီလီၢ်လီၤ, အံၤ, နီၤဟဲကွၢ်, ဒီဖိလဲၤ, လဲၤလိၤန့ၣ်, ဟဲကွၢ် ကွၢ်လၢ ခီဘ့ၣ်ကီဘ့ၣ်ဒဲးန့ၣ် ဘုတဃ့သံတအိၣ်နီတဘ့ၣ်ဘၣ်, အိၣ်မူကီဘ့ၣ်ဒဲးဖးနီၤ, လဲၤလၢန့ၣ် ဒီဖိ, လဲၤလၢန့ၣ် နကွၢ်ယဲ ဃ့သံဃ့ထးလၢာ်ကၠီ, မၤတသ့လၢၤဘၣ်, နကမၤဒ်လဲၣ်ဒ်လဲၣ်နီၤ နမၤတသ့လၢၤဘၣ်, အကဲ တၢ်ဖိဃာ်အီၣ်ဝဲမး, တၢ်ခါအံၤအကဲတၢ်ဖိဃာ်အီၣ်ဝဲတမံၤလၢ သူမူပီၢ်ဘၣ်အီၤ အကဲတၢ်ဖိဃာ်အီၣ်နကွၢ်အံၤ, အီၣ်ညါပဘုဃ့သံလၢာ်ကၠီ အဝဲသူအီၤဘုအနံၣ်ပှဲၤန့ၣ် တထံၣ်တၢ်မၤသးကဲနီတနံၤဘၣ်နီၤ, အလီၤဆီဒီးတၢ်တနံၤညါအံၤလီၤနကွၢ်အံၤ, တၢ်ဖိဃာ်ကျါန့ၣ် တၢ်ဖိဃာ်မတၤလဲၣ်နီၤ အပြံကဒံလီၤတနၤ, မ့ၢ်အအ့ၣ်ဃီၤပှၤန့ၣ်ဆါရၣ်နီၤ, တနၤတနၤန့ၣ် တၢ်ဖိဃာ်ကျါဖျိလီၤ, နကွၢ်အီၣ်ဘုန့ၣ် ဘုမၤဝဲတပ့ၤလၢၤဘၣ် ဘုသံကိၣ်ညါန့ၣ်, လၢနသူၣ်လီၤဝံၤန့ၣ် တလါတလါဘျဲၣ်အခီၣ်ထံးန့ၣ်မး, အဝဲ သူၣ်လီၤဝံၤန့ၣ်တလါဘျဲၣ်အခီၣ်ထံးန့ၣ်, အိၣ်ညါလါနကွၢ်ဂ့ၤရၣ်လၢတလါဘျဲၣ်ဝံၤအလီၢ်ခံဝီ, ဃ့ထီဘိထီဘိ, ထီဘိထီဘိဒုး နကွၢ်အံၤ, ဃ့သံဖးဒိၣ်ဖးထီလိၤ, ဒီလီၢ်, ဟံၣ်ဒီလီၢ်န့ၣ် ဃ့သံဒီလီၢ်လီၤ. ပထီသးကျါယၤထူၣ်နီၤ, ထီသးကျါထူၣ်ဒုး, သးလီၤဂ့ၤမး, သးလီၤကနၤလံ ဘျီညါဒုး, အီၣ်ဘၣ်အံၤလၢတၢ်ကျါအံၤလီၤ. မ့ၢ်လၢ ဘု တမၤတၢ်လၢၤဘၣ် တပ့ၤလၢၤဘၣ်. အံၤနီၤ အံၤနီၤတဒီး နီၤတဒီးဟဲပှၤ, မ့ၢ်အဒိးထီၣ်ညါန့ၣ် အဟံၣ်ဒိးထီၣ်ညါ ဖီထီၣ်ညါခဲအံၤန့ၣ် နအီၣ်န့ၣ် ဘၣ်မဲာ်နီၤ, နမ့ၢ်မၤအီၣ်ယဲလဲၣ် နစုထံအီၤသ့ခဲလၢာ်လီၤ. နကွၢ်အံၤ ဝံၤညါ, နကွၢ်အံၤဒီးလၢဘုခါအံၤ နကွၢ်အံၤ သံပှဲၤသ့ဂီၤန့ၣ် သံကိၣ်ညါနီၤ, ဃ့ထီညါန့ၣ် တၢ်တခီအံၤန့ၣ် ဃ့ထီန့ၣ် လၢလူၤဝဲအိၣ်ဂ့ၤလီၤ, အိၣ်ဂ့ၤလၢစှၤလီၤ မ့ၢ်တဲလိၤလိၤတၢ်တခီအံၤန့ၣ်, လဲၤလီၤကွၢ်ဒီးလၢလးခီလၢန့ၣ်နီၤ. ပထီၣ်သးမုာ်လၢအခါဒံး ပထီၣ်သးမုာ်ဟဲ သးလီၤလံ ပထီၣ်သးဟဲ, သးလီၤလံ, သးလီၤတခိၣ်တခိၣ်လံ. ပထီၣ်သးထူၣ်လၢအခါဒီး ထီၣ်သးသးလီၤ, အံၤနီၤ အံၤလၢဒီးကးသးနီၤ, အဝဲဒီးကးသးဟဲအံၤလၢစံာ်ပျီအခီၣ်ထံးန့ၣ် ဒီးကးသးထူၣ်ရၣ်, ပှၤအီၣ်က့ၤဒီးကးသးမးတကဲတကိးလၢၤနီတဂၤလၢၤဘၣ်. နီၤတဒီးလၢခါနီၤဂ့ၤပသံန့ၣ်, နီၤတဒီးဟဲ, ကပုာ်ညါ, ကွၢ်လၢဘုကျါအံၤ, နကွၢ်နီၤတဒီးကျါယဲ, ဟဲထီၣ်ညါနီၤအံၤ, နကွၢ် လၢတခါနီၤဂ့ၤ, သံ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  ဘူးလၢယံၤလံ, နကွၢ်နီၤ အဝဲ ခီဘိလိၤနီၤ, ခီဘိလိၤဒုးခဲလၢာ်လံ ပှၤတကျီလၢၤဘၣ်နီၤ တၢ်နကွၢ်ဘုမၤသးယဲအီၤဒုး တကျီခီဘိလၢၤဘၣ်, ဘုမ့ၢ်လါဒုး ခီဘိပျီစဲကြၢး နကွၢ်ဂ့ၤကတၢၢ်. လၢ လဲၤဃီၤကွၢ်ဒိးလၢ အဝဲအခီၣ်ဖးဒိၣ်တခီနီၤ, တၢ်ဒိးကတၢၢ်လၢစံာ်ပျီပူၤတခီ, သံသ့ၣ်က့ၤလီၤ, စံာ်ပျီတခီ, ဘုတခီလီၤ, ကွၢ်ခီဖးဒိၣ်တခီ, တဘီၣ်အံၤဘၣ် နကွၢ်အံၤ, ခီဖးဒိၣ်တခီဒီးတမ့ၢ်တၢ်ဘီၣ်ဘၣ်, အဝဲ ဘုဒီးသံ ဘုဒီးသံအါအါ နကွၢ်နိၣ်ဒီးန့ၣ် ဟဲထီၣ်မီၤတကၢတကၢနီၤ, အပူၤကွံာ်န့ၣ်နိၣ်ဒီးတအိၣ်ဘၣ်, တနံၤန့ၣ်နိၣ်ဒီးအါထီၣ်တကဲး တနံၤန့ၣ်နိၣ်ဒီးအါထီၣ်တကဲးနီၤ, အံၤနကွၢ်နိၣ်ဒီး နမ့ၢ်ကွၢ်ထံ နိၣ်ဒီးပှဲၤထါလီၤဘုကျါလီၤ, ဘုမ့ၢ်မဲဒုးတၢ်ဘၣ်ဘုတဘီၣ်အံၤဘၣ်, ထဲနိၣ်ဒီးကျါ နမၤထဲထဲထဲ, နထဲမ့ၢ်တချုးလီၤ အခံဝါဝဲမ့ၢ်ဖီထီၣ်ဒီးဘီ, မ့ၢ်လီၤဆူဒီးဘီဒီး ဘၣ်ဒိဒီးဘုအီၤ ဘုဟးဂီၤအံၤဖဲန့ၣ်လီၤ. လၢန့ၣ်တပဲအလီၢ်ဟိန့ၣ်, အလီၢ်ဟိလၢန့ၣ်အ့ၣ် နိၣ်ဒီးဖျါကၠိမီၤ, ထဲနိၣ်ဒီးလဲလဲန့ၣ်, ကွၢ်တၢ်တခီအံၤနီၣ်ဂံၢ် နိၣ်ဒီး နိၣ်ဒီးအတလီၤဂာ်လၢဘုလဲၣ်. တၢ်ခါအံၤလၢညါဒုးတအိၣ်နီတဘျီဘၣ်နီၤ, အိၣ်ထီၣ်တဖဲတၢ်တနံၤညါလီၤ. အချံ နိၣ်ဒီးဟးချံလီၤဆူဟီ, မ့ၢ်ကလဲၣ် တဲက့ၤတဘၣ်လၢနကွၢ်, ထဲနကွၢ်ဘုဟဲနကွၢ်, နကွၢ်န့ၣ်, နိၣ်ဒီးတပဲန့ၣ်န့ၣ် အိၣ်သ့အီၣ်ပှၤသံတပဲန့ၣ် နိၣ်ဒီးတပဲ အဝဲတၢ်ဖိဃးဟဲနီၤ, ထဲနဟးဝ့ၤဝီၤလီၤလၢခီၣ်ဘိခိၣ်လီၤန့ၣ် တဲနၤ, နဟးဝ့ၤဝီၤန့ၣ်, အအ့ၣ်နၤနက့ၤနခီၣ်ဒ် သးဂ့ၤသးကွဲဟီ, ဘုသံကၠိၣ်လီၤကၠီလံ မၤတဘၣ်လၢၤဘၣ်နီၤ, ဆိကမိၣ်သးမ့ၢ် အကထီၣ်ဘီဝံၤဧါ အကထီၣ်လါဟ့ၣ်ဂီၢ်တဘျီဘျီ, ဂဲၤဂဲၤဂဲၤ နဂဲၤနီၣ်ဂံၢ်ထဲလဲၣ်ဂဲၤဂဲၤ, အကသံဒီးအကသံလီၤ မၤတသ့ နကွၢ်ကွၢ်န့ၣ်, ဘီညါန့ၣ် ဘီညါဒီလီၢ်လီၤနီၤ, လၢစ့ခံပူၤန့ၣ် ဘီဒီလီၢ်လီၤ, တၢ်တခီအံၤနီၣ်ဂံၢ်, တၢ်တခီအံၤနီၣ်ဂံၢ်, ဃ့သံ ဃ့သံ ဃ့သံလၢ မၤတဘၣ်ဘၣ်, ဆံဖိဒ့အမုၢ်, ဆံဖိဒ့ဟူး, ကနၣ်အံၤမဟါ, နကွၢ်အံၤ, ဃ့သံတပှၢ်တၢၢ်န့ၣ်, အအံၤနီၤ မ့မ့ၢ် သံမိၢ်ပှၢ်မ့ၢ်အီၣ်ဝဲနီၤ, သံမိၢ်ပှၢ်မ့ၢ်အီၣ်ဝဲန့ၣ် အဝဲအလၣ်န့ၣ် အဝဲကတူာ်ဃ့တူာ်ဃ့ဟီအမ့ၢ်ဒ်သိး အကမၤသးယါလဲၣ်အအိၣ်, တၢ်ခါအံၤတမ့ၢ်သံမိၢ်ပှၢ်ဘၣ်နီၤ တၢ်ဖိဃးလိာ်ပ့ၤလီၤနီၤ, တၢ်ဖိဃးဟါန့ၣ် တဲနၤမုၢ်နၤခီ, နဒိးလီၤကွၢ် တၢ်ကဲဘူးတခါဃီ ပှၤဒိးလီၤသးဘံလါန့ၣ် ကဲဘူးညါပှဲၤထါန့ၣ်, နဒိးလီၤသၢဘ့ၣ်လွံၢ်ဘ့ၣ်နီၤ ကဲဘူးပှဲၤထါလီၤ တၢ်ဖိဃးန့ၣ်, အပြံကဒ့လီၤ, အအီၣ်ဘုဘၣ်ဒီး တၢ်ထံအအ့ၣ်ပှၤညီတဘ့ၣ်တဘ့ၣ်မး ဆါပှံၤဃီဒီး လၢအံၤတခီနီၤ, လၢအံၤတခီန့ၣ် အကဲဘုန့ၣ် ဖဲလၢပသူအခါန့ၣ် ဘုတပီၣ်လၢတဝၤအါလၢၤအဃိန့ၣ် သူၣ်ကီၤပြံကဒံ, သူၣ်ကီၤပြံကဒံ နကွၢ်သံဒီးဝဲ သံဒီးဘျီဝံၤ ကဃ့သံဝဲတထူၣ်တထူၣ်ယဲ ဘု ကသံကၠိၣ် ဃ့ကၠိၣ်ဃ့ထီန့ၣ်, ဃ့ထီနီၣ်ဂံၢ်မၤတသ့ဘၣ်. အံၤလၢဘုအလီၢ်ခံကတၢၢ်တခီနီၤအံၤ, တၢ်တခီအံၤလၢတၢ်လီၢ်ခံကတၢၢ်လီၤ. အကဲပူၤကွံာ်န့ၣ် တၢ်လီၢ်ခံကတၢၢ်တခီအံၤ ပှၤဂ့ၤမုၢ်နီၤလီၤ. ဂ့ၤရၣ်တၢ်မၤယၤဒုး, နမ့ၢ်ကူးအီၤဒုးအဘျ့မး အဘျ့နီၤအံၤ နကူးမုာ်ကတၢၢ်လီၤ. အံၤနီၤအံၤသံကၠီ မ့ၢ်အလိၤလၢ တၢ်ဖိဃာ်နီၤလိၤလၢဆဲးလဲၣ်တယာ်တဘၣ်, ထံတနီၤဧါ. တၢ်တခီအံၤဒုး နီၣ်တအိၣ်ဘၣ်, မ့ၢ်တၢ်တခီအံၤဒုးမုာ်, နီၣ်တပီၢ်အိၣ်ဘၣ်. မ့ၢ်ဒ်သိးလၢအပူၤကွံာ်, အပူၤကွံာ်လဲၣ်, မ့ၢ်ဒ်သိးလၢထးခီလၢနခါဒုး နီၣ်ရၣ်, နကွၢ်လၢနခီၣ်တဖျါပသၢဘီရီလၢ ဘုတအိၣ်လၢၤဘၣ်ဒီး ပသူအီၤက့ၤတၢ်န့ၣ်မး, ကသိဒီးမး ပသူအီၤက့ၤတၢ်ခါနီၤ, နသူအီၤက့ၤအီၤ ဟဲမဲထီၣ်ဖးထီလံအီၤနီၤ, မ့ၢ်နီၣ်ဟီ မ့ၢ်တၢ်ခါအံၤဟီ အပာ်ဖှိၣ်ထီၣ်သး, နကွၢ်နတယာ်တပီၢ်ဘၣ်နီၤ, နမ့ၢ်ကွၢ်လၢအပူၤပူၤဒုးနသ့ၣ်ညါလီၤ, တၢ်ဒိးလၢနသ့ၣ်ညါ ဟဲဒိးထီၣ်ဖးထီလံအီၤတၢ်ဒိးလၢဟဲ လၢအံၤတပဲ, အံၤတပဲ, ကနၣ်ယဲ.